ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. တနံၤညါအံၤန့ၣ် ပကမၤလိသကိးတၢ်ဂ့ၢ်လၢ 2 တံၤမသ့းအဆၢဒိၣ် 2 အဆၢဖိ 20 တုၤလၢ 21, စီၤပီလူးပာ်ဖျါန့ၢ်ဝဲဒၣ်စီၤတံၤမသ့းလၢ ပကဘၣ်ကဲထီၣ်သပၢၤလၢအအိၣ်ဒီးအလၤကပီၤန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ် 2 တံၤမသ့းအဆၢဒိၣ် 2 အဆၢဖိ 20 တုၤလၢ 21 န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အိၣ်လၢဟံၣ်ဖးဒိၣ်အပူၤထဲသပၢၤထူ ဒီးသပၢၤစ့ဧိၤတမ့ၢ်ဘၣ်. မ့ၢ်သပၢၤသ့ၣ်ဒီးသပၢၤဟီၣ်ခိၣ်အိၣ်စ့ၢ်ကီး, ဒီးတနီၤနီၤအိၣ်ဝဲလၢတၢ်လၤတၢ်ကပီၤအဂီၢ်, ဒီးတနီၤနီၤလၢတၢ်လၤတၢ်ကပီၤတအိၣ်ဘၣ်အဂီၢ်လီၤ. မၤသးဒ်န့ၣ်ဒီး ပှၤမ့ၢ်မၤကဆှီထီၣ်ကွံာ်အသးလၢတၢ်တဖၣ်န့ၣ်ဒီး ကကဲထီၣ်သပၢၤလၢတၢ်ကမၤလၤကပီၤအဂီၢ်, ဒီးစီဆှံဂ့ၤလၢဟံၣ်ကစၢ်မၤတၢ်အဂီၢ်, ဒီးကတဲာ်ကတီၤအသးလၢကယဲၢ်တၢ်မၤအဂ့ၤအဂီၢ်န့ၣ်လီၤ. အဃိသတးဒီး လၢပမ့ၢ်ကွၢ်လၢဟံၣ်ပူၤဒုသပၢၤသ့ၣ်တဖၣ်ကအိၣ်ဝဲအါဖျၢၣ်လီၤ. ဒီးပဝဲသ့ၣ်တဖၣ်စ့ၢ်ကီး ပကမ့ၢ်သပၢၤလၢအကဲဘျုးကဲဖှိၣ်, ဒီးသပၢၤလၢအအိၣ်ဒီးအလၤကပီၤအဂီၢ်န့ၣ် စီၤပီလူးဒုးသ့ၣ်နီၣ်ထီၣ်ဝဲဒၣ် စီၤတံၤမသ့းအသိးန့ၣ် တဘျီဃီဒုးသ့ၣ်နီၣ်ထီၣ်စ့ၢ်ကီးပဝဲသ့ၣ်တဖၣ်န့ၣ်လီၤ. တၢ်ကတိၤလၢညါန့ၣ် ပနီၢ်ခိအံၤန့ၣ် လံာ်စီဆှံဒိလီၤပှၤလၢသပၢၤလီၤ. ဒီးပဝဲတဂၤဘၣ်တဂၤအံၤန့ၣ် ပမ့ၢ်သပၢၤတဖျၢၣ်ဘၣ်တဖျၢၣ်လီၤ. လၢသပၢၤတဖျၢၣ်အံၤန့ၣ် အိၣ်ဒီးမ့ၢ်ဂ့ၤ, သပၢၤတဖျၢၣ်အိၣ်မ့ၢ်ဂ့ၤဘၣ်နီၤ, ကသူအိၣ်မ့ၢ်ဂ့ၤ, ညၣ်အူအိၣ်မ့ၢ်ဂ့ၤ, ကိၣ်ကူၣ်ဂ့ၤ, ဒီးပကတဲလၢ ဝံၣ်သိစိမ့ၢ်နီၤ, ထီဘၢမ့ၢ်ဂ့ၤ အတၢ်တအိၣ်ဘၣ်. ဒီးပသုတမ့ၢ်သပၢၤလၢတၢ်တၢၢ်ကွံာ်ပှၤ, ဒီးပှၤစူးကွံာ်ပှၤ, ပှၤစူးကါပှၤတသ့ဘၣ်အဃိဒီး ပှၤကဘၣ်တၢ်စူးတံၢ်ကွံာ်ပှၤလၢတၢ်ကစူးကတ့ၢ်အပူၤတဂ့ၤမ့ၢ်နီၤ. ဒီးပသုတမ့ၢ်သပၢၤလၢပှၤကွံာ်နုာ်လၢတၢ်မှံဒၢပူၤတဂ့ၤ. ဒီးပသုတမ့ၢ်သပၢၤလၢပှၤစူးကွံာ်လၢတပျီၢ်တပျီၢ် လၢတၢ်ခဲကျါမ့ၢ်နီၤ မ့ၢ်တဲတဂ့ၤ, ပကဘၣ်ပလီၢ်ပသးလၢပကမ့ၢ်သပၢၤလၢအိၣ်ဒီးအလၤကပီၤအဂီၢ်န့ၣ်လီၤ. စီၤပီလူးစ့ၢ်ကီးအဲၣ်ဒိးမၢဝဲဒၣ်ပဝဲသ့ၣ်တဖၣ် ပှၤခရံာ်ဖိသ့ၣ်တဖၣ် ပကဘၣ်မ့ၢ်သပၢၤလၢအိၣ်ဒီးအလၤကပီၤ, ဒီးပကဘၣ်ကဲဘျုးကဲဖှိၣ်လၢကစၢ်ယွၤအဂီၢ်, ပကဘၣ်ကဲဘျုးကဲဖှိၣ်လၢပပှၤကလုာ်အဂီၢ်, ပဘၣ်ကဲဘျုးကဲဖှိၣ်လၢပထံပကီၢ်, ဒီးပကဘၣ်ကဲဘျုးကဲဖှိၣ်စ့ၢ်ကီးလၢပဟံၣ်ဖိဃီဖိအဂီၢ်လၢအလီၤသနၢၣ်ဒၣ်ဝဲတခါခါ. ပမ့ၢ်တကဲဘျုးကဲဖှိၣ်ဒီးအဒိန့ၣ် ပှၤတဂၤန့ၣ် အသံလီၤ. အတၢ်ဂ့ၢ်တခါခါန့ၣ် ဘၣ်တၢ်ယၢၤဒီးဘၣ်တၢ်တဲအီၤလီၤ. ဘၣ်ဆၣ်သနာ်က့ တုၤမ့ၢ်ပှၤတဂၤသံန့ၣ် အတၢ်ဂ့ၢ်တမံၤဒၣ်လဲာ် မ့ၢ်တအိၣ်န့ၣ် လီၤဂာ်လၢသပၢၤလၢပှၤစူးကွံာ်ကွံာ်အီၤလီၤမ့ၢ်နီၤ. အဃိသတးဒီးပအိၣ်မူလၢဟီၣ်ခိၣ်တစိၢ်တနီၤလီၤ. ပကမ့ၢ်သပၢၤလၢအအိၣ်ဒီးအလၤကပီၤ, ပမ့မ့ၢ်တၢ်ထၢနုာ်ပှၤလၢညၣ်အူထံသ့, တၢ်ထၢနုာ်ပှၤတၢ်တခါခါလၢကကဲဘျုးကဲဖှိၣ်အဂီၢ်န့ၣ် သ့ဝဲဒၣ်န့ၣ်လီၤ. ဒီးပကမၤလိသကိးဘၣ်ဃးဒီးပကဘၣ်ကဲဘျုးကဲဖှိၣ်လၢသပၢၤမ့ၢ်တၢ်ဒ်လဲၣ်န့ၣ်, ပာ်ဖျါထီၣ်တၢတမံၤန့ၣ်, ပတၢ်ဖံးတၢ်မၤန့ၣ်ကဘၣ်အိၣ်ဒီးအလၤကပီၤန့ၣ်လီၤ. ပမ့ၢ်ကွၢ်လၢ လံာ် 2 စီၤပၤအဆၢဒိၣ် 5 အဆၢဖိ 1 န့ၣ်, ညီနုၢ်ပနၢ်ဟူဘူးလီၤ. ဖဲစူၤရံအဘီအမုၢ်ဒိၣ်စိအခါန့ၣ်, ဟးဒုးနဲၣ်ဝဲဒၣ်ထံကီၢ်အဂၤသ့ၣ်တဖၣ်, ဒီးတၢ်လၢအသးလီန့ၣ်ဟံးန့ၢ်ဝဲဒၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် စူၤရံအသုးခိၣ်စီၤနၤမၣ်န့ၣ် မ့ၢ်ပှၤဒုးတၢ်သ့ ဒ်စီၤဒၤဝံးဘၣ်နီၤ, ဒ်စီၤဒၤဝံးဒီးစီၤပၤဟူစံယၤအသိးန့ၣ်လီၤ. ဆိုတော့ ဒုးတၢ်ဖျဲးဘၣ်နီၤ. ဒီးအဝဲဖဲဒုးနဲၣ်ဝဲဒၣ်အံၣ်စရ့လးအခါန့ၣ် ဟဲက့ၤစိာ်မၢကဲကုၢ်ဝဲဒၣ် အံၣ်စရ့လးမိၢ်ဖိတဂၤလီၤ. ဒီးပာ်ဝဲလၢအဟံၣ်လၢအကမၤတၢ်အဂီၢ်ဘၣ်နီၤ, ကမၤန့ၢ်အဟံၣ်အဃီတၢ်မၤသ့ၣ်တဖၣ်အဂီၢ်ဘၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် စီၤနၤမၣ်န့ၣ် မ့ၢ်သုးခိၣ်လၢအဒုးတၢ်သ့ဘၣ်ဆၣ်ဒီးအိၣ်ဒီးတၢ်လိၣ်တဂ့ၤအတၢ်ဆါဘၣ်နီၤ. လၢတကပၤအံၤန့ၣ် မ့ၢ်ပှၤမံၤဟူသၣ်ဖျါလၢတၢ်ဒုးတၢ်ယၤ, ဒီးလၢနီၢ်ခိအံၤန့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်လိၣ်တဂ့ၤအတၢ်ဆါန့ၣ် ပှၤကသးဘၣ်အၢအီၤလီၤမ့ၢ်နီၤ. ခဲခါအဆၢကတီၢ်န့ၣ် ပှၤလိၣ်တဂ့ၤတၢ်ဆါန့ၣ် ပှၤသးဘၣ်အၢအီၤလီၤ. ဒီးဖဲန့ၣ်အဆၢကတီၢ်န့ၣ် ပသ့ၣ်ညါလၢအံၣ်စရ့လးမိၢ်ဖိအံၤန့ၣ် မ့မ့ၢ်ဖိသၣ်ဆံးဘၣ်ဆၣ်အသးဆးမ့ၢ်နီၤ. ဒီးဟ့ၣ်ကူၣ်ဟ့ၣ်ဖးဝဲဒၣ် ဟ့ၣ်ကူၣ်ဟ့ၣ်ဖးဝဲဒၣ် အကစၢ်မုၣ်, ဒီးတနံၤတခီန့ၣ် အဝဲတဲဘၣ်အကစၢ်မုၣ်လၢကီၢ်အံၣ်စရ့လးအပူၤန့ၣ် ဝံလၢအမၤဘျါတၢ်အိၣ်တဂၤမ့ၢ်နီၤ, မၤဘျါတၢ်အိၣ်တဂၤ, ဒီးသုးခိၣ်အံၤမ့ၢ်လဲၤဆူအိၣ်ဒီး အဝဲတၢ်ဆါကဘျါန့ၣ်လီၤန့ၣ် အံၣ်စရ့လးမုၣ်တဂၤန့ၣ် တဲဘၣ်ဝဲဒၣ် စူၤရံအစီၤပၤ သုးခိၣ်စီၤနဟါမၣ်အမါအီၤလီၤ. ဒီးပထံၣ်ဘၣ်လၢပိာ်မုၣ်ဖိသၣ်အံၤန့ၣ် မ့ၢ်ဒၣ်ဖိသၣ်ဆံး, ဒီးတကးဒံးဘၣ်မ့ၢ်ဝဲဒၣ်ကူၣ်ပိာ်မုၣ်ဖိတဂၤ, ဘၣ်ဆၣ်အတၢ်အိၣ်မူန့ၣ်ပှဲၤဒီးအလၤကပီၤ, ဒီးအဘျုးအဖှိၣ်အဃိဒီး အကစၢ်မုၣ်န့ၣ်နာ်န့ၢ်အီၤလီၤ. အါတက့ၢ်န့ၣ် ဖိသၣ်သ့ၣ်တဖၣ်မ့ၢ်တဲတၢ်ဒီး ပဝဲသ့ၣ်တဖၣ်ပကနာ်န့ၢ်အီၤန့ၣ် တမ့ၢ်တၢ်အညီဘၣ်. ဘၣ်ဆၣ်သနာ်က့ ပသ့ၣ်ညါလၢဖိသၣ်တဂၤအံၤန့ၣ် အတၢ်အိၣ်မူတၢ်ဆၢထၢၣ်ဆ့ၣ်နီၤ တၢ်စံးတၢ်ကတိၤ တုၤဒၣ်လဲာ်ပှၤသးပှၢ်နာ်န့ၢ်အီၤသ့ဆိဒီး အဝဲကမ့ၢ်တၢ်အိၣ်မူလၢအအိၣ်ဒီးအလၤကပီၤလီၤ. ဒီးအကစၢ်မုၣ်န့ၣ်တဲဘၣ်ဝဲဒၣ်တၢ်ဂ့ၢ်လၢအဟံၣ်ခိၣ် သုးခိၣ်စီၤနဟါမၣ်အံၤ, ဒီးတဲဘၣ်ကဒီး သုးခိၣ်စီၤနဟါမၣ်န့ၣ် တဲဘၣ်ဝဲဒၣ်အစီၤပၤ, ဒီးစူၤရံအစီၤပၤန့ၣ် ကွဲးလံာ်ဆူအံၣ်စရ့လးအစီၤပၤအအိၣ်, ဒီးတဲဝဲလၢကဆှၢလီၤအသုးခိၣ်စီၤနဟါမၣ်ဆူအအိၣ် ဒ်သိးကယါဘျါအီၤန့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် အံၣ်စရ့လးအစီၤပၤဖးဝဲဒၣ်တၢ်ပရၢဝံၤဒီးဖီဝဲဒၣ်အစ့ ဒီးတဲဝဲဒၣ်စံးဝဲဒၣ်လၢ ယမ့ၢ်ကစၢ်ယွၤလၢ တၢ်မူဒီးတၢ်သံအိၣ်လၢယစုပူၤဧါ. ပသ့ၣ်ညါလၢ ပိာ်မုၣ်ဖိသၣ်ဒၣ်လဲာ်န့ၣ် အဝဲမ့ၢ်နၢ်ဟူဝဲဒၣ်ဝံအတၢ်ကစီၣ်ဒီး အံၣ်စရ့လးအစီၤပၤန့ၣ် ကြၢးသ့ၣ်ညါဝဲဒၣ် ဝံအတၢ်ကစီၣ်ဒိၣ်န့ၣ် အဝဲမ့ၢ်စီၤပၤတဂၤမ့ၢ်နီၤ ကဘၣ်ဒီနုာ်ဒီနၢ်, ဘၣ်ဆၣ်သနာ်က့ ပသ့ၣ်ညါလၢအံၣ်စရ့လးအစီၤပၤတဂၤန့ၣ် အဝဲတနၢ်ဟူဝဲဒၣ်ဝံအဂ့ၢ်ဘၣ်သ့ၣ်သ့ၣ်မ့ၢ်နီၤ ဖဲအံၤပထံၣ်ဘၣ် ဒီးဖဲန့ၣ်အဆၢကတီၢ်န့ၣ် တၢ်ကစီၣ်န့ၣ်ဟူထီၣ်လၢဝံအ့လံၤၡါအအိၣ်မ့ၢ်နီၤ, ဒီးဝံအ့လံၤၡါတဲဘၣ်ဝဲဒၣ် အံၣ်စရ့လးအစီၤပၤ, ဒီးမၢဝဲဒၣ်စူၤရံအသုးခိၣ် လၢကဟဲဆူအအိၣ်, ဒီးပသ့ၣ်ညါလၢစီၤနဟါမၣ်န့ၣ် လဲၤဆူဝံအ့ၡါယၤအအိၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပသ့ၣ်ညါလၢ အဝဲအိၣ်ဆၢထၢၣ်လၢအဟံၣ်အကျဲစၢၤမ့ၢ်နီၤ, ဒီးစီၤအ့လံၤၡါန့ၣ် ဝံအ့လံၤၡါန့ၣ်မၢလီၤဝဲဒၣ် စီၤနဟါမၣ်မ့ၢ်နီၤ အပျဲၢ်လၢကလဲၤတဲဘၣ်ဝဲဒၣ်လၢသုးခိၣ်စီၤနဟါမၣ်လၢလဲၤလူၤထံလၢ ထံကျိယၤဒ့ၣ်ပူၤနွံဘျီ, စူၢ်လီၤနသးနွံဘျီဒီးနတၢ်ဆါန့ၣ်ကဘျါက့ၤလီၤ. ဒီးပမ့ၢ်တဲလၢအပူၤန့ၣ် စီၤနဟါမၣ်န့ၣ် အဝဲသးဒိၣ်သးဖျိးထီၣ်ဝဲဒၣ်, ဒီးစံးဝဲဒၣ်လၢ ယဆိကမိၣ်လၢ ကဘါထီၣ်ယွၤလၢကမၤစၢၤပှၤနီၤ, ကစၢ်ယွၤကမၤစၢၤအီၤလၢအဝဲကဘျါက့ၤအဂီၢ်တခီနီၤ, တမ့ၢ်ဒ်န့ၣ်ဘၣ်, မၢဝဲဒၣ်အလဲၤလူၤထံ လၢထံကျိယၤဒ့ၣ်အပူၤဒီး ယမၤတကဲဘၣ်မ့ၢ်နီၤ, မၢပာ်လီၤသး ဘၣ်ဆၣ်အခ့အပှၤန့ၣ်တဲဘၣ်အီၤလၢ တၢ်ကီတၢ်ခဲ တၢ်ကီတခါဂ့ၤတခါဂ့ၤ, အဝဲမ့ၢ်မၢနၤန့ၣ် နကမၤလီၤမ့ၢ်နီၤ, တၢ်ဂ့ၢ်လၢအကီဒိၣ်န့ၣ်အံၤန့ၣ် ဝံမ့ၢ်မၢနၤန့ၣ် နကမၤလီၤ, ခဲအံၤန့ၣ် လဲၤလူၤထံန့ၣ် တမ့ၢ်တၢ်အကီဘၣ်, ကြၢးလၢနမၤလီၤမ့ၢ်နီၤ, အခ့အပှၤတဲဘၣ်အီၤ, ဒီးပမ့ၢ်တဲလၢအပူၤန့ၣ် ခီဖျိလၢအခ့အပှၤတဲဘၣ်အီၤဒီး အဝဲလဲၤလူၤထံလၢထံကျိယၤဒ့ၣ်အပူၤ ဒီးစူၢ်လီၤအသး တဘျီဝံၤတဘျီ, တဘျီဝံၤတဘျီ, ဒီးတုၤမ့ၢ်နွံဘျီပှဲၤထီၣ်ဒီး တၢ်ဆါလၢအအိၣ်လၢအပူၤသ့ၣ်တဖၣ်မ့ၢ်နီၤ, တၢ်ဆါအၢသ့ၣ်တဖၣ်ဟါမၢ်ဝဲဒၣ်န့ၣ်လီၤ. အဃိသတးဒီးပသ့ၣ်ညါလၢအံၣ်စရ့လးမုၣ်တဂၤအံၤန့ၣ် မ့ၢ်ဒၣ်ဖိသၣ်မုၣ်ဆံးဆံးဖိလီၤ. ဘၣ်ဆၣ်သနာ်က့တၢ်ဖံးတၢ်မၤန့ၣ် အိၣ်ဒီးအလၤကပီၤလီၤ. အဃိသတးဒီးပဝဲနၤယၤ ဒ်အမ့ၢ်ပှၤဒိၣ်တုာ်ခိၣ်ပှဲၤ ပှၤသးပှၢ် ဒီးတဖၣ်အံၤန့ၣ် ပကြၢး တဖၣ်အံၤန့ၣ် ပတၢ်မၤကြၢးအိၣ်ဒီးအလၤကပီၤ အါဒိၣ်န့ၢ်ဖိသၣ်အံၤအဂီၢ်နီၤ. ပတၢ်မၤတဖၣ်အံၤန့ၣ် ပကမၤအီၤပှဲၤဒီးအလၤကပီၤ, အဘျုးအဖှိၣ်ဒီးပကကဲထီၣ်သပၢၤလၢအအိၣ်ဒီးအလၤကပီၤနီၤ. စီၤပီလူးအဲၣ်ဒိးမၢဝဲဒၣ်ပဝဲပှၤခရံာ်ဖိသ့ၣ်တဖၣ် ပကဘၣ်မ့ၢ်သပၢၤလၢအအိၣ်ဒီးအလၤကပီၤ. အဃိသတးဒီးပကမ့ၢ်သကိးသပၢၤလၢအအိၣ်ဒီးအလၤကပီၤ, လၢအလၤကပီၤလၢပှၤသူအီၤသ့, ဒီးကဲဘျုးကဲဖှိၣ်လၢပှၤခဲလၢာ်အဂီၢ်အဂီၢ်န့ၣ် မ့ၢ်ဝဲဒၣ်သပၢၤတၢတဖျၢၣ်လၢစီၤပီလူးအဲၣ်ဒိးမၢဝဲဒၣ် ပဝဲပှၤခရံာ်ဖိသ့ၣ်တဖၣ် ပကဘၣ်ကဲထီၣ်သပၢၤလၢအအိၣ်ဒီးအလၤကပီၤ. အဃိသတးဒီးမ်ပကကဲထီၣ်သပၢၤလၢအအိၣ်ဒီးအလၤကပီၤ, ဒ်ကစၢ်ယွၤသူပှၤသ့အသိးန့ၣ် ကစၢ်ယွၤကသူပှၤန့ၣ် မ့ၢ်ဝဲဒၣ်သပၢၤတၢတဖျၢၣ်န့ၣ်လီၤ. ဒီးပမ့ၢ်ကွၢ်လၢ ဖဲထံလီၢ်ကီၢ်ပူၤ Civil War တၢ်ဒိဝံၤသီသီအခါန့ၣ် ဒီးပှၤသူဖံးဖိတဂၤန့ၣ် အဝဲဟဲနုာ်လီၤဆူပှၤဝါဖံးအသရိာ် လၢအကထီၣ်ဘးတၢ်ဆၢကတီၢ်ဒီးချံးလီၤအခီၣ်လၢ ပျဲၢ်စီၣ်ခိၣ်အမဲာ်ညါ ဒ်သိးလၢအကနုာ်လီၤ လူၤလၢ်စီဆှံဘၣ်နီၤ, ကအီၣ်ဘူၣ်စီဆှံလီၤ. ဖဲန့ၣ်အဆၢကတီၢ်န့ၣ် တၢ်ကလုၢ်သီၣ်ထီၣ်လၢ ပတုာ်ပတုာ် သရိာ်ဒီဖျၢၣ်ညါန့ၣ် တၢ်ပာ်ဒ့ၣ်ပာ်ကမၣ်ဝဲဒၣ် ပှၤသူဖံးဖိသ့ၣ်တဖၣ်ဘၣ်နီၤ. ဒီးတၢ်သီၣ်ထီၣ်အါအါကလဲာ်အဃိသတးဒီး ဖဲန့ၣ်ပှၤသးပှၢ် လၢပှၤသ့ၣ်ညါအီၤအါအါတဂၤန့ၣ် အဝဲဂဲၤဆၢထၢၣ်ဒီးချံးလီၤအခီၣ်လၢပှၤသူဖံးဖိတဂၤအကပၤ, ဒီးမ့ၢ်လၢပှၤဂီၢ်မုၢ်န့ၣ် ပာ်ကဲဝဲဒၣ်ပှၤသးပှၢ်အဃိဒီး တၢ်ကတိၤဝဲဒၣ်ပတုာ်လၢပှၤသူၣ်ဖံးဖိတဂၤဟဲလၢပသိးပကျါလၢကအီၣ်ဘူၣ်သ့ၣ်နီၣ်န့ၣ် ဆိကတီၢ်ကွံာ်ဝဲဒၣ်နီၤ. ပှၤသးပှၢ်လၢအလဲၤဆ့ၣ်နီၤလၢပှၤသူၣ်ဖံးဖိကပၤန့ၣ်မ့ၢ်ဝဲဒၣ် General Robert E လီၤ. တၢ်မၤအိၣ်ဒီးအလၤကပီၤအဃိသတးဒီး ယွၤအလၤကပီၤဖျါဝဲဒၣ်လၢတၢ်ဘါတဘျီညါအံၤအဂီၢ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် တၢ်ဂ့ၢ်ဒိၣ်ဂ့ၤဆံးဂ့ၤ ပကမ့ၢ်ပှၤလၢအအိၣ်မူ ဒီးကဲထီၣ်လၢယွၤအလၤကပီၤ ဒီးပကမ့ၢ်သပၢၢ်လၢအကဲထီၣ်လၢယွၤအလၤကပီၤအဂီၢ်န့ၣ် မ့ၢ်ဝဲဒၣ်တၢ်တၢတမံၤန့ၣ်လီၤ. ဒီးတၢ်ခံမံၤတမံၤန့ၣ် ပတၢ်ပာ်သူၣ်ပာ်သးန့ၣ် ကဘၣ်အိၣ်ဒီးအလၤကပီၤန့ၣ်လီၤ. သပၢၢ်လၢခံဖျၢၣ်တဖျၢၣ်န့ၣ် မ့ၢ်ဒၣ်တၢ်ပာ်သူၣ်ပာ်သးလၢသူၣ်လၢသးန့ၣ်လီၤ. ဒီးပကကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် စီၤဖံလံးပူး အတၢ်ပာ်သူၣ်ပာ်သးအပှဲၤဒီးအလၤကပီၤလီၤ. အဝဲအဒီပုၢ်ဝဲၢ်ဒီးစီၤဟ့ရိာ် ပကသ့ၣ်ညါဘၣ်. ဒီးစီၤဟ့ရိာ်န့ၣ် ဟံးန့ၢ်ကွံာ်ဝဲဒၣ်စီၤဖံလံးပူးအမါလၢအမ့ၢ်ဝဲဒၣ်နီၢ်ဟ့ရူဒံး, ဒီးမ့ၢ် စီၤဖံလံးပူးန့ၣ် မ့ၢ်မၤဆၢက့ၤအီၤန့ၣ်လီၤ. ဘၣ်ဆၣ်သနာ်က့ ပတထံၣ်လၢ အဝဲမၤဆၢက့ၤဝဲဒၣ် စီၤပၤဟ့ရိာ်ဘၣ်မ့ၢ်နီၤ. ပကထံၣ်ဘၣ်လၢစီၤဟ့ရိာ်န့ၣ် စီၤဟ့ရိာ်အစုန့ၣ်အိၣ်ဝဲလၢစီၤဖံလံးပူးအစု, ပကတဲဒ်လဲၣ် စီၤဟ့ရိာ်န့ၣ် အလၤကပီၤဒိၣ်, စီၤဖံလံးပူးစ့ၢ်ကီးအိၣ်ဒီးအလၤကပီၤလၢအလီၤသနၢၣ်ဒၣ်ဝဲမ့ၢ်နီၤ. ဖဲန့ၣ်အဆၢကတီၢ်န့ၣ် စီၤဟ့ရိာ်န့ၣ် အဝဲမ့ၢ်ဝဲဒၣ် ကၤလံၤလါအပဒိၣ်ဖးဒိၣ်မ့ၢ်နီၤ. ဒ်န့ၣ်အသိး စီၤဖံလံးပူးစ့ၢ်ကီးမ့ၢ်ဝဲဒၣ်ကီၢ်ယူတူးဒီး ကီၢ်တြိဃိနံထံးအပဒိၣ်လီၤမ့ၢ်နီၤ. အဝဲစ့ၢ်ကီးမ့ၢ်ပဒိၣ်လီၤ. ဘၣ်ဆၣ်အဝဲတမၤဆၢက့ၤအပုၢ်ဘၣ်. အဝဲဒၣ်မးအကီၢ် အဝဲပၢဘၣ်ကီၢ်န့ၣ်ခံဘ့ၣ်ညါမ့ၢ်နီၤ. ကီၢ်ခံဘ့ၣ်အပဒိၣ်ဒၣ်လဲာ်န့ၣ် အဝဲတမၤဆၢက့ၤတၢ်လၢတၢ်ပာ်သူၣ်ပာ်သးလၢအတဂ့ၤဘၣ်မ့ၢ်နီၤ. ပမ့ၢ်ကွၢ်လၢလူၤကၣ်အဆၢဒိၣ် 3 အဆၢဖိ 1 န့ၣ် ပထံၣ်ဘၣ်ဝဲဒၣ်စီၤဟ့ရိာ်န့ၣ် လူၤတၢ်စိတၢ်ကမီၤ ဒီးပှၤဂီၢ်မုၢ်န့ၣ် ဘၣ်ပျံၤအီၤမ့ၢ်နီၤ. ဒီးဘၣ်ပာ်ဒိၣ်ပာ်ကဲအီၤ တုၤပှၤမၤကူးန့ၣ်ထံၣ်ဘၣ်ဆၣ်ဒီး ထံၣ်ဝဲလၢစီၤပၤအိၣ်ဖျဲၣ်ထီၣ်လၢယရူၤၡလ့ၣ်တဂၤ ဟဲဝဲဆူစီၤဟ့ရိာ်အအိၣ်နီၤ. ဒီးစီၤဟ့ရိာ်မၢဝဲဒၣ် ပှၤကွဲးလံာ်သ့ၣ်တဖၣ် ဒီးဃုနၢ်ပၢၢ်ဝဲဒၣ်ဒီးထံၣ်ဝဲလၢ ကအိၣ်ဖျဲၣ်လၢဘ့းသလ့ဃ့ၣ်အဃိဒီး မၢပှၤမၤသံဝဲဒၣ်ဖိသၣ် 2 နံၣ်လၢအဖီလာ်မ့ၢ်နီၤ. ပသ့ၣ်ညါဘၣ်လၢ ဘ့းသလ့ဃ့ၣ်အပူၤ လၢလံာ်စီဆှံပာ်ဖျါဝဲဒၣ်န့ၣ် ပသ့ၣ်ညါလီၤ. ဒီးပသ့ၣ်ညါလၢစီၤဟ့ရိာ်န့ၣ် အဝဲလဲၤဆူကဲစၢ်ယဲခါန့ၣ် တၢ်ကတိၤအါလိာ်အသးဒီးပှၤစိာ်ဖိတဖၣ်, ဒီးအဝဲသးဒိၣ်ဝဲဒၣ်ပှၤစိာ်ဒီးစံဒိၣ်တဖၣ်န့ၣ်လီၤ. စိာ်ဒီးစံဒိၣ်တဖၣ်န့ၣ် အဝဲသ့ၣ်အထံအကီၢ်တပူၤဖျဲးဒီး စီၤဟ့ရိာ်အတၢ်မၤအဃိ ဟဲဒ်သိးကဃ့ကညးဝဲဒၣ်စီၤဟ့ရိာ်လီၤ. ဒီးအနံၤလၢအဝဲသ့ၣ်ဟဲဒီးထံၣ်ဝဲဒၣ်စီၤပၤဟ့ရိာ်န့ၣ်, စီၤပၤဟ့ရိာ်န့ၣ် ကူသိးဝဲဒၣ်စီၤပၤအကူသိး ပကတဲဒ်လဲၣ် သရၣ်ဖးဒိၣ် Josephus အဝဲတဲဝဲဒၣ်လၢ စီၤပၤအကူသိးဖးဒိၣ် ပှၤဘၣ်တၢ်ဆါအီၤလၢစ့ဘီနီၤ. တုၤအကူသိးအစ့ဖးထီအိၣ်ဝဲဒီး ဃၣ်ဃီၤအသးလၢကပၤန့ၣ် ကပီၤဝဲဒၣ်ကပြုၢ်ကပြီၤဘီနီၤ. ဃၣ်ဆူ အဝဲဃၣ်ဆူန့ၣ် ဃၣ်ဆူန့ၣ်ဒီး အစ့တဘ့ၣ်န့ၣ် ကပြုၢ်ကပြီၤဘီနီၤ. ဒီးတုၤအကတိၤထီၣ်တၢ်တဘီဒီး ပှၤဂီၢ်မုၢ်န့ၣ် ဘၣ်ကိးထီၣ်အီၤလၢကစၢ်, ကစၢ်လၢအကလုၢ်ဖးဒိၣ်လီၤမ့ၢ်နီၤ. အဝဲအဲၣ်ဒိးမၢဝဲဒၣ်ပှၤဂီၢ်မုၢ်သ့ၣ်တဖၣ် ကိးအီၤလၢကစၢ်ကစၢ်ဒီး အဝဲတတြီဘၣ်အမဲာ်ညါန့ၣ် အသးလၢအကတိၤဝဲန့ၣ်အဃိဒီး ယွၤအကလုၢ်တဂၤန့ၣ်တီၢ်အီၤ, ဒီးလၢအီၣ်မူဒံးကွံာ်အီၤတုၤလီၤလၢအသံန့ၣ်လီၤ. အဃိသတးဒီးပှၤတနီၤနီၤတသ့ၣ်ညါဝဲဒၣ်လၢ စီၤဟ့ရိာ်သံဘၣ်မ့ၢ်နီၤ. စီၤဟ့ရိာ်န့ၣ်သံဝဲဒၣ်တၢ်ဒ်န့ၣ် ခီဖျိလၢအတၢ်မ့ၢ်တၢ်လၢအတၢ်ပာ်ထီၣ်ထီအသး, အတၢ်တဂ့ၤလၢအထံဖိကီၢ်ဖိအမဲာ်ညါဘၣ်, တဂ့ၤစ့ၢ်ကီးလၢအဒီပုၢ်ဝဲၢ်အဂီၢ်ဘၣ်. ဒီးအဃိသတးဒီးအဝဲဘၣ်ကွၢ်ဆၢၣ်မဲာ်တၢ်ဒ်န့ၣ်လီၤ. အဃိသတးဒီး ပတၢ်ပာ်သူၣ်ပာ်သးန့ၣ် ကဘၣ်မ့ၢ်ဒ်စီၤဖံလံးပူးဘၣ်နီၤ. စီၤဖံလံးပူးန့ၣ် အဝဲတမၤဆၢတၢ်လၢတၢ်အၢဘၣ်. မ့မ့ၢ်တခီန့ၣ် ပာ်အသးလၢအဂ့ၤလီၤ. မ့မ့ၢ်စီၤပၤဟ့ရိာ်, စီၤဟ့ရိာ်န့ၣ် မ့ၢ်ပှၤတဂၤလၢ အဝဲအတၢ်ပာ်သးလၢအတဂ့ၤအဃိသတးဒီး အဝဲဘၣ်သံဝဲဒၣ်ဒ်န့ၣ်လီၤ. အဃိသတးဒီး မ်ပကမ့ၢ်ပှၤခရံာ်ဖိသ့ၣ်တဖၣ် လၢအကပာ်သူၣ်ပာ်သးလၢ ပကပာ်သူၣ်ပာ်သးလၢတၢ်ဂ့ၤဒီး ပကကဲထီၣ်သပၢၢ်လၢအတၢ်ပာ်သူၣ်ပာ်သးလၢအဂ့ၤအဂီၢ်န့ၣ် စီၤပီလူးဒုးသ့ၣ်နီၣ်ထီၣ်က့ၤပှၤလၢသူၣ်လၢသးတကပၤန့ၣ်လီၤ. ဒီးသၢဘီတဘီန့ၣ် ပတၢ်ဘူၣ်တၢ်ဘါကဘၣ်အိၣ်ဒီးအလၤကပီၤအဂီၢ်နီၤ. ပဘူၣ်ထီၣ်ဘါထီၣ်တဘျီဘၣ်တဘျီန့ၣ် ကဘၣ်အိၣ်ဒီးအလၤကပီၤန့ၣ်လီၤ. အဂ့ၢ်ဒ်လဲၣ်န့ၣ် မုၢ်မဆါတနံၤ ကရူၢ်ကရၢသ့ၣ်တဖၣ်ဟဲအိၣ်ထီၣ်အါမး, တၢ်ကစီၣ်သ့ၣ်တဖၣ်လၢ Facebook ပူၤန့ၣ် အိၣ်အါမးလီၤမ့ၢ်နီၤ. အဃိသတးဒီး ပတၢ်ဘူၣ်တၢ်ဘါဒ်လဲၣ်ဒ်လဲၣ်န့ၣ် ကဘၣ်အိၣ်ဒီးအလၤကပီၤအသူးအသ့ၣ်, ကဘၣ်မ့ၢ်တၢ်လၢအဘၣ်ယွၤအသးမ့ၢ်နီၤ. ကရူၢ်ဖိသရၣ်တဂၤန့ၣ် ကတိၤညီနုၢ်တၢ်ကတိၤဒီးစံးဝဲဒၣ်, မၤကစၢ်ယွၤအတၢ်မၤတဖၣ်န့ၣ် မ့ၢ်ပှၤအဂ့ၤလီၤမ့ၢ်နီၤ. အတၢ်သ့ၣ်ညါန့ၣ်အိၣ်ဒၣ်ဒ်န့ၣ်ဒီးကဲထီၣ်ဝဲဒၣ် ကရူၢ်ဖိအသရၣ်တဂၤလီၤမ့ၢ်နီၤ. နမၤကစၢ်ယွၤအတၢ်မၤတခီခီ, ဒီးနဟူးတၢ်တခီခီ, နမၤကစၢ်ယွၤအတၢ်မၤတခီခီ, နအဲၣ်ဘၢဖိအဲၣ်ဘၢမါတခီခီန့ၣ် နကမ့ၢ်ပှၤအဂ့ၤဒ်လဲၣ်. တနီၤနီၤန့ၣ် ပထံၣ်ဘၣ်ကရူၢ်ကရၢသရၣ်တနီၤနီၤန့ၣ် အီသံးဘၣ်ဆၣ်သနာ်က့ အဝဲတတဲဝဲဒၣ်လၢကစၢ်ယွၤပျၢ်တၢ်ကမၣ်လီၤ. တၢ်သ့ၣ်တဖၣ်န့ၣ် နမၤသ့လီၤ. တၢ်သ့ၣ်တဖၣ်န့ၣ် တမ့ၢ်တၢ်လၢအဂ့ၤဘၣ်မ့ၢ်နီၤ. ဒီးပာ်ဖျါထီၣ်ဝဲဒၣ်ကရူၢ်သရၣ်အကျါတဂၤမ့ၢ်နီၤ, အနီၢ်ကစၢ်ဒၣ်ဝဲ အမါအမဲာ်ညါန့ၣ် အဝဲဟဲဘါယွၤ, ဒီးအမါထံၣ်အီၤလၢပျဲၢ်စီၤခိၣ်မ့ၢ်နီၤ. ဒီးဖဲန့ၣ်အဆၢကတီၢ်န့ၣ် အမါဟဲက့ၤလီၤလၢသရိာ်, ဒီးအမါတဘါလၢၤယွၤလၢၤဘၣ်မ့ၢ်နီၤ. ဒီးအမါထံၣ်လၢအဆ့ၣ်နီၤလၢကမျၢၢ်အကါ, အမါလဲၤဘါယွၤမ့ၢ်နီၤ. တၢ်မၤအသးလၢ အမါဒ်အံၤဒၣ်လဲာ်န့ၣ် တထံၣ်လီၤက့ၤအသး မ့ၢ်တၢ်ဒ်လဲၣ်ဘၣ်. ဒီးကစံးလၢပှၤမၤကစၢ်ယွၤအတၢ်မၤန့ၣ် ကမ့ၢ်ပှၤအဂ့ၤသၢ, အဃိသတးဒီး တၢ်လၢအဂ့ၤန့ၣ် ကဘၣ်ဃးဒီးကစၢ်ယွၤအတၢ်မၤမ့ၢ်နီၤ. မ့ၢ်ပှၤလၢအဘါယွၤလၢသူၣ်လၢသး တၢ်မ့ၢ်တၢ်တီလီၤမ့ၢ်နီၤ. ပမ့ၢ်ကွၢ်လၢလံာ်စီဆှံပူၤဒီး ပကထံၣ်ဘၣ်ဝဲဒၣ်ပှၤဖၤရံၤၡဲတဖၣ်ဒၣ်လဲာ်န့ၣ် မ့ၢ်ပှၤမၤယွၤအတၢ်မၤလၢပှၤဂုၤပာ်ကဲအီၤ, ကိးအီၤလၢရၤဘံမ့ၢ်နီၤ, ရၤဘံရၤဘံသ့ၣ်တဖၣ်လီၤ. ဘၣ်ဆၣ်သနာ်က့ ပှၤဂီၢ်မုၢ်မ့ၢ်ပာ်ဒိၣ်ပာ်ကဲအီၤလၢမျးကယၤပှဲၤပှဲၤဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်တဟ့ၣ်အီၤမျးကယၤနီတစဲးဘၣ်မ့ၢ်နီၤ. ဒီးအဃိသတးဒီးပှၤအဂ့ၤန့ၣ် တသန့ၤထီၣ်အသးလၢတၢ်မနုၤမးဘၣ်, သန့ၤထီၣ်အသးလၢတၢ်ဘူၣ်တၢ်ဘါယွၤဒ်လဲၣ်နီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပတၢ်ဘူၣ်ထီၣ်ဘါထီၣ်ယွၤန့ၣ် ကဘၣ်မ့ၢ်တၢ်လၢအကြၢးဝဲဘၣ်ဝဲဒၣ် ဒီးကစၢ်ယွၤန့ၣ်မ့ၢ်တၢ်အကါဒိၣ်လီၤ. တၢ်မၤကစၢ်ယွၤအတၢ်မၤမ့ၢ်ဂ့ၤ, ပှၤပတီၢ်မုၢ်အိၣ်မ့ၢ်ဂ့ၤ, ဘါယွၤမ့ၢ်ဂ့ၤ, သးဒီးတၢ်မ့ၢ်တၢ်တီန့ၣ် ကဘၣ်မ့ၢ်ပှၤအဂ့ၤလီၤမ့ၢ်နီၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် စီၤအကူလးဒီးနီၢ်ပြံစက့လးလီၤ. အဝဲသ့ၣ်တဖၣ်န့ၣ် မ့ၢ်ပှၤဘါယွၤလၢသူၣ်လၢသးလီၤ. ဒီးအဝဲသ့ၣ်တဖၣ်အိၣ်လၢရိမ့ၤလီၤ. ဒီးဖဲန့ၣ်အဆၢကတီၢ်န့ၣ် စီၤပၤကျီဒံး မၤလိာ်ဝဲဒၣ်ပှၤယူဒၤဖိသ့ၣ်တဖၣ်လၢတဘၣ်အိၣ်ဘၣ်လၢဝ့ၢ်ရိမ့ၤအပူၤဘၣ်အဃိသတးဒီး အဝဲသ့ၣ်တဖၣ်ဟးထီၣ်ဒီးလဲၤအိၣ်ဝဲဒၣ်လၢကရံၣ်သူးအပူၤလီၤ. ဒီးပမ့ၢ်ကွၢ်လၢမၤတၢ်အဆၢဒိၣ် 18 အဆၢဖိ 1 တုၤလၢ 3 န့ၣ် အဝဲလဲၤဘၣ်ထွဲဒီးစီၤပီလူးမ့ၢ်နီၤ. စီၤပီလူးဟးဝ့ၤဝီၤလၢတၢ်သးခုကစီၣ် စိၤတၢ်သးခုကစီၣ်အဆၢကတီၢ်န့ၣ် ပထံၣ်ဘၣ်လၢပှၤဒီမါဝၤခံဂၤန့ၣ် မ့ၢ်ပှၤအဲၣ်တၢ်သးခုကစီၣ်အဃိ စီၤပီလူးထံၣ်လိာ်သးဒီးအဝဲသ့ၣ် ဒီးအိၣ်သကိးလၢအဝဲသ့ၣ် ဒီးအဝဲသ့ၣ်တဖၣ်အမဲာ်ညါန့ၣ် မ့ၢ်စ့ၢ်ကီးတၢ်မၤဒ်သိးသိးလီၤ. မ့ၢ်ပှၤဆါဒဲအသိးန့ၣ် အဝဲသ့ၣ်တဖၣ်အိၣ်သကိးဒ်သိးသိး, လၢခံန့ၣ် အဝဲသ့ၣ်တဖၣ်န့ၣ် ထံၣ်ဝဲလၢတၢ်ဖံးအီၣ်မၤအီၣ်အကျဲ တလိၣ်တဃီၤအဃိသတးဒီး စီၤပီလူးလဲၤကိးက့ၤအီၤဆူအ့းဖ့းစူးလီၤမ့ၢ်နီၤ. ဒီးပထံၣ်ဘၣ်လၢအ့းဖ့းစူးတၢ်အိၣ်ဖှိၣ်သရၣ်စီၤတံၤမသ့း, ဒီးတၢ်အိၣ်ဖှိၣ်သရၣ်နီၢ်နီၢ်တဂၤမ့ၢ်စ့ၢ်ကီး စီၤပီလူးဟဲပာ်လီၤအဃိ တၢ်ခဲလၢာ်ဘၣ်ဘျီးဘၣ်ဒါလီၤ. ဒီးသရၣ်လၢအဲၣ်ထူအဲၣ်ယွၤအတၢ်အိၣ်ဖှိၣ်သးပှၢ် သးပှၢ်မုၣ်သးပှၢ်စ့ၢ်ကီး အဲၣ်ထူအဲၣ်ယွၤလီၤမ့ၢ်နီၤ. အမဲာ်ညါစီၤပီလူးဟဲကွၢ်စ့ၢ်ကီးအဝဲသ့ၣ်အဃိ ဖဲစီၤတံၤမသ့းကွၢ်တၢ်အိၣ်ဖှိၣ်လၢအ့းဖ့းစူးအခါန့ၣ် အ့းဖ့းစူးအတၢ်အိၣ်ဖှိၣ်န့ၣ် ပသ့ၣ်ညါလၢပှဲၤဒီးတၢ်ဘျုးတၢ်ဖှိၣ်တၢ်လၤတၢ်ကပီၤလီၤမ့ၢ်နီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤလၢအဘူၣ်ထီၣ်ဘါထီၣ်လၢသူၣ်လၢသး, ဒီးပကဘၣ်ဃုဝဲဒၣ်တၢ်ဘူၣ်ထီၣ်ဘါထီၣ်လၢအဘၣ်ယွၤအသးမ့ၢ်နီၤ. တၢ်ဆၢကတီၢ်န့ၣ်မ့ၢ်တၢ်ဆၢကတီၢ်လၢအကီအခဲလၢ တၢ်သးခုကစီၣ်အတၢ်မၤ ဘၣ်တၢ်သးဟ့အီၤလၢပှၤယူဒၤဖိမ့ၢ်နီၤ. ဖဲန့ၣ်ဆၢကတီၢ် ဘၣ်တၢ်မၤအၢမၤသီပှၤယူဒၤဖိ, ဒီးဘၣ်တၢ်မၤအၢမၤသီဝဲဒၣ်ပှၤရိမ့ၤ လၢရိမ့ၤသ့ၣ်တဖၣ်မၤအၢမၤသီန့ၣ်လီၤ. မ့ၢ်လၢပှၤယူဒၤဖိဂီၢ်ဆူၣ် ကိၢ်ဆူၣ်မ့ၢ်နီၤ. အဃိသတးဒီးပှၤခရံာ်ဖိအဂ့ၢ်ဆူရိမ့ၤအဃိန့ၣ်လီၤ. လၢတၢ်န့ၣ်အဃိသတး စီၤပီလူးန့ၣ် မ့ၢ်တုၤလၢအ့းဖ့းစူး ဒီးမ့ၢ်တဲဝဲဒၣ်တၢ်သးခုကစီၣ်အဂ့ၢ်န့ၣ် စီၤအကူလးဒီးနီၢ်ပြံစက့လး အဒီဒၣ်တုၤဒၣ်လဲာ်န့ၣ် မ့ၢ်ဘၣ်ဟ့ၣ်လီၤအသးသမူလၢစီၤပီလူးအဂီၢ်ဒီး တမ့ၢ်တၢ်အဃၢဆူၣ်လၢအဝဲသ့ၣ်တဖၣ်အဂီၢ်ဘၣ်န့ၣ် အဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်မ့ၢ်နီၤ. အဝဲသ့ၣ်တဖၣ်မၤသကိးတၢ်ဒီးစီၤပီလူးလၢတၢ်ဖံးတၢ်မၤလၢအဂ့ၤ, ဒီးကဲထီၣ်စ့ၢ်ကီးစီၤပီလူးအဂီၢ်တံၤသကိးအဂ့ၤလီၤမ့ၢ်နီၤ. ရိမ့ၤအဆၢဒိၣ် 16 အဆၢဖိ 33 ဒီး 4 န့ၣ် အအံၤန့ၣ်မ့ၢ်တၢ်ဘူၣ်တၢ်ဘါအိၣ်ဒီးအလၤကပီၤအဆၢန့ၣ်လီၤ. တၢ်ဘူၣ်တၢ်ဘါလၢအအိၣ်ဒီးအလၤကပီၤန့ၣ် ကစၢ်ဘီမုၢ် ကစၢ်အလၤကပီၤအဂီၢ်န့ၣ် မ့ၢ်ဘၣ်ဟ့ၣ်လီၤအသးသမူန့ၣ် တမ့ၢ်တၢ်အဃၢဆူၣ်လၢအဂီၢ်ဘၣ်န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီး စီၤအကူလးဒီးနီၢ် Priscilla န့ၣ် ဃုဝဲဒၣ်တၢ်ဘူၣ်တၢ်ဘါလၢအမ့ၢ်အတီ လၢအဘၣ်ယွၤအသး, ဒီးဒ်တၢ်ဘၣ်အသးအသိးန့ၣ် အဝဲသ့ၣ်တဖၣ်န့ၣ် ပိာ်ထွဲဝဲဒၣ်စီၤပီလူးအခံဒီးမၤသကိးတၢ်သးခုကစီၣ်တၢ်ဖံးတၢ်မၤ ဒ်အမၤသ့အသိး, ဒီးဒ်သိးယွၤလၤကပီၤကအိၣ်ဖျါထီၣ်ဒီးအဝဲသ့ၣ်တဖၣ်ကကဲထီၣ်ဝဲဒၣ် သပၢၤလၢအမ့ၢ်ဝဲဒၣ် သပၢၤလၢအဘူၣ်ထီၣ်ဘါထီၣ်ယွၤလၢသူၣ်လၢသးလၢအမ့ၢ်အတီ လၢကဲဘျုးကဲဖှိၣ်အဂီၢ်န့ၣ်လီၤ. ဒီးတၢ်ကတိၤလၢခံန့ၣ် တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကဲထီၣ်သပၢၤဒီးအိၣ်ဒီးအလၤကပီၤမ့ၢ်နီၤ, ကဲထီၣ်သပၢၤလၢအအိၣ်ဒီးအလၤကပီၤ, ဒ်သိးပကကဲထီၣ်သပၢၤဒီးအိၣ်ဒီးအလၤကပီၤန့ၣ် ပတၢ်ဖံးတၢ်မၤကဘၣ်အိၣ်ဒီးအလၤကပီၤမ့ၢ်နီၤ. ပဝဲသ့ၣ်တဖၣ်လၢနီၢ်ခိဒုးပာ်ဖျါထီၣ်ဒ်သပၢၤလၢသူၣ်လၢသးန့ၣ် ပတၢ်ဖံးတၢ်မၤကဘၣ်အိၣ်ဒီးအလၤကပီၤ, ပတၢ်ပာ်သူၣ်ပာ်သးန့ၣ်ကဘၣ်အိၣ်ဒီးအလၤကပီၤ, ဒီးပတၢ်ဘူၣ်ထီၣ်ဘါထီၣ်န့ၣ် ကဘၣ်အိၣ်ဒီးအလၤကပီၤ. တၢ်သ့ၣ်တဖၣ်န့ၣ်အဃိသတးဒီး ပကကဲထီၣ်တၢ်လၤတၢ်ကပီၤလၢယွၤအဂီၢ်, ဒီးတၢ်ဆိၣ်ဂ့ၤလၢပဂီၢ်န့ၣ်လီၤ. အဃိသတးဒီး စီၤပီလူးန့ၣ် ဒုးသ့ၣ်နီၣ်ထီၣ်ဝဲဒၣ်စီၤတံၤမသ့း လၢပဝဲပှၤခရံာ်ဖိသ့ၣ်တဖၣ်န့ၣ် ပကဘၣ်ကဲထီၣ်သပၢၤလၢအိၣ်ဒီးအလၤကပီၤစံးတၢ်န့ၣ် မ့ၢ်ဝဲဒၣ်သပၢၤလၢသူၣ်လၢသးလၢအိၣ်လၢအလၤကပီၤ, လၢအကကဲဘျုးကဲဖှိၣ်လၢပှၤအါဂၤအဂီၢ်န့ၣ် မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပှၤ လၢထံကျိယွၤကထါတၢ်မ့ၢ်တၢ်တီ လၢအမ့ၢ်ဝဲဒၣ်သပၢၤဖိသ့ၣ်တဖၣ်, ဒီးမ်ပကမ့ၢ်သပၢၤလၢအိၣ်ဒီးအလၤကပီၤ, ဒီးလီၤဆီဒၣ်တၢ် တၢ်လၤတၢ်ကပီၤလၢတၢ်ဖံးတၢ်မၤ, တၢ်လၤတၢ်ကပီၤလၢတၢ်ပာ်သူၣ်ပာ်သး, တၢ်လၤတၢ်ကပီၤလၢတၢ်ဘူၣ်ထီၣ်ဘါထီၣ်ယွၤအဂီၢ်န့ၣ် မ့ၢ်ဝဲဒၣ်တနံၤညါအံၤတၢ်ဒုးသ့ၣ်နီၣ်ထီၣ်ပှၤ, ဒီးဒ်န့ၣ်အသိး အ့းဖ့းစူးတၢ်အိၣ်ဖှိၣ်န့ၣ် အဝဲအိၣ်ဒီးအလၤကပီၤဒ်န့ၣ်အဃိသတးဒီး စီၤပီလူး ပတြၢၤတၢ်အိၣ်ဖှိၣ်မ့ၢ်နီၤ, မ့မ့ၢ်တၢ်အိၣ်ဖှိၣ်လၢအဆံးသနာ်က့ မ့ၢ်တၢ်အိၣ်ဖှိၣ်လၢအလီၤပတြၢၤအဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤခရံာ်ဖိဒ်န့ၣ်အသိးန့ၣ် မ့ၢ်ဝဲဒၣ်တနံၤညါအံၤတၢ်ဒုးသ့ၣ်နီၣ်ထီၣ်က့ၤပှၤ လၢအမ့ၢ်ဝဲဒၣ် 2 တံၤမသ့း အဆၢဒိၣ် 2 အဆၢဖိ 20 တုၤလၢ 21 လၢအပာ်ဖျါထီၣ်ဝဲဒၣ် ကဲထီၣ်သပၢၤလၢအိၣ်ဒီးအလၤကပီၤ, မ်ပကမ့ၢ်သပၢၤလၢကဲထီၣ်အိၣ်ဒီးအလၤကပီၤစ့ၢ်ကီးန့ၣ်တက့ၢ်. တၢ်ဘျုး.